တဲဒီးလၢအသီတဂၤဒီးလံ, အိၣ်ဝဲ, မ့ၢ်နအီၣ်ဘီၣ်လဲၤလဲၤဒီးနဘီၣ်အီၤလီၤနီၤ, အနီၢ်မ့ၢ်ထီၣ်ညၣ်မ့ၢ်ဧါ, အိၣ်နၤတၢ်ကဒါ, အိၣ်တကိး, ဝဲဒုးတအီၣ်ဘၣ်, အီၣ်ဒီးယမါတဂၤယၤတအီၣ်ဘၣ်ဖးမုၢ်တတိၢ်န့ၣ်, ပှၤတဂၤမၤဒီးထံ ကျိကျိကျိ, သီၣ်တဂ့ၤနၤ, သးလံဧၢ ယခိၣ်ဖျၢၣ် ယမါတဘၣ်လၢၤဘၣ်, တခံမၤသးဒံး, တခံမၤသးဒံး တထံၣ်အီၤဒီးသးန့ၣ်လီၤ, နံကိၣ်စးခါ, အပရိကန့ၣ် အပရိကန့ၣ်တမနကြီ, လိာ်ကွၢ်, အိ, လီၤ, ယမၤဒီးပူယီၢ်တၢ်လဲၤယၤလၢယီၢ်နီၤ, မ့ၢ်, မ့ၢ်, နံၣ်ကွံာ်န့ၣ်မၤလၢတၢ်လဲၣ်, နံၣ်ကွံာ် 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 နကွၢ်နကွံာ် နကွံာ် နကွၢ် နကွၢ် နကွံာ် နကွံာ်လီၤဒီးကွံာ်လီၤ, တခီလၢဘဲကျိးတဂၤဒီး, ဆၢန့ၢ်အစ့ဒ်မး, စ့ပှ့ၤန့ၢ်ဒ်မး, ပှၤတဂၤ, ဆၢဝဲ ဆၢဝဲ ဆၢဝဲ, နမ့ၢ်တဆၢအဆၢတက့ၢ်, အိၣ်ဃဲနၤပှၤတဲဒၣ် အလိၤ ဟူအဖံစမံ, မူအဖံစမံ အဖုစမံဟူဧါ, ဖံအီၣ်ကီၢ်သလး, ဖံအီၣ်ကီၢ်သလးလၢ်, ပှၤတဂၤ, လဲၤ, ယလဲၤ, တၢ်သူတၢ်လၢနအိၣ်နမၤတၢ်သးခုကစီၣ်လီၤ ယလဲၤကွၢ်လံ, ပှၤလီၤဆူနၤ, ဖုပှၢ်ကလီၤ, ဖုပှၢ်ကလီၤ, အနၤလၢ အိးထီၣ်တၢ်ဘၣ်ဖုပှၢ်ကလီၤ, ကိးနမံၤယါန့ၣ်မးနီၤ, တမ့ၢ်ကိးယါန့ၣ်လၢ ဖုပှၢ်ကလီၤ, နအံၤန့ၣ်ဆူၣ်ယါ ဘၣ်ကိးလၢဖုပှၢ်လၢၤဘၣ် ကိးဖုပှၢ်ကလီၤ, ဖုပှၢ်ကလီၤ, ဖုပှၢ်ကလီၤန့ၣ်ယါလီၤ နတသ့ၣ်ညါယၤ, ဖိသဒါ မၤဂ့ၤလီၤ ဖိသဒါ, မုၢ်ကၢကဟီလဲၣ် ဟဲက့ၤ အဲၣ်ဒိးကွၢ်, အမ့ၢ်လၢအူ, တ့ထီၣ်ဒီးနၤဒ်, တ့ထီၣ်ဒီးနၤဒ် ဟဲနံၤလီၤကဲ, ဝဲရၣ်အိၣ်တဆူၣ်ဘၣ်, တၢ်ညါအူထီၣ်အံၤဝဲက့ၤ, တ့ထီၣ်နၤတၢ်ညါအူထီၣ်ဘျီ, တၢ်ညါအိၣ်တဆူၣ်ဘၣ်န့ၣ်လၢ, ကဟူးထီၣ်ဘၣ်, ကဟူးထီၣ်ဘၣ်သၢသီနီၤ, မၤဒီးလွံၢ်သီဒ်သံလီၤဘၣ်, ကဟူးထီၣ်ဘၣ်သၢသီ, အဟူးထီၣ်ဘၣ်သၢသီ ဟူးထီၣ်န့ၣ်, မ့ၢ်လွံၢ်သီန့ၣ်က့ၤကလီၤလၢ, ဖိမး, မုၢ်ကီၤဒုး မုၢ်ကီၤဒုးကဟီလီၤ. ဖးလဲၣ်ဖးလဲၣ်, တၢ်ဘျုးတၢ်ဖှိၣ်, လၢန့ၣ်, တဲဝဲအိၣ်ဖဲစဖါနါတံန့ၣ်ဘၣ်, နုာ်လီၤအဖီတဘၣ်, ဘၣ်နုာ်လၢကီၢ်, နုာ်နုာ်ဘၣ်, မုၢ်ခီၣ်ထံးန့ၣ်နုာ်ဘၣ်ဝဲလၢ မုၢ်ခီၣ်ထံးတနံၤန့ၣ်တနုာ်ဘၣ်လီၤ. အိၣ်ဝဲဒၣ်နုာ်ယါ, နုာ်ယါလၢ နမၤက့ၤ, တ့ၢ်ဆူလီၤကၠိ, တဘျုးဒီး, ဖိန့ၣ်အကစၢ်မၤဝဲ, နတ့ၢ်လီၤသၢသီဖဲန့ၣ်, ဒီးနအိၣ်တဂၤလၢ်ဒီးန့ၣ်, ဘၣ်လဲၣ်, အိၣ်ဒီးဟံၣ်ဖိဃီဖိဧါ, ဒီး, ဟံၣ်ဖိဃီဖိဒီး အဃီအိၣ်ဘၣ်, အဃီတအိၣ်ဘၣ်, အိၣ်ဒီးဟံၣ်တဖျၢၣ်လီၤ. ယဟံၣ်နၤ, ယၤယနံၤလီၤ, ယဟံၣ်တဖျၢၣ်လီၤ, ဃီတအိၣ်ဘၣ်. ယကတဲပျးနၤလံ, တဲပျးနၤနီၤ, ဖိၣ်ဃဲလၢညါတဂၤန့ၣ် အံၣ်လီၤလဲၤဝံၤသံ, တမ့ၢ်ဘၣ်, ယကတဲပျးနၤ, ယဟံၣ်န့ၣ်ဃီတအိၣ်ဘၣ်န့ၣ်, လိၣ်ဃီဘၣ်. ပှၤလၢဂ့ၤသရၣ်မုၣ်, ပှၤဟါလၢဂ့ၤသရၣ်မုၣ်နီၤ. สวัสดีค่ะ สวัสดีค่ะ จ๋า အိၣ်ခိးနၤတဲဒၣ်, ကကနၣ်သးဘၣ်တဲ, တဲတဲတဲ, နၢ်ဟူဘၣ်, ဘီလၢဂ့ၤသုးခိၣ်, ဝဲနၤလၢဂ့ၤဒီးနီၤ, အလိၤနဟူဧါ, ပှၤတဂၤနၤန့ၣ် နမ့ၢ်တဲအါဒီးပှၤ, နၢ်ဟူ နၢ်ဟူနၢ်သးဒီလီၤ, ယၤခါနၢ်သးဒီလံလီၤ. နကိာ်ပူၤန့ၣ်ကဘၣ်လံတၢ်, နၢ်သးဒီ, ဘၣ်လံ, နလံၤန့ၣ် တဖီဟုဒီးသး, မုၢ်ဒၣ်ဒိၣ်မး, မတၤလဲၣ်ဒၣ်, အဝဲ, တလံၤဧါ, နလံၤဒီးပၢ်, လၢနဟံၣ်, ကလဲၤလၢအဟံၣ်ဧါ, ကလဲၤလၢအဟံၣ်ဧါ, တၢ်ဘျီန့ၣ်, ယၤ, ယၤ, ကလဲၤယလီၤ, ယၤ, လဲၤဘၣ်ယၤ, နလံၤ, နလံၤလီၤ, တၢ်န့ၣ်တမ့ၢ်တလံၤဘၣ်, နလံၤ, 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 အီၣ်ကိၣ်လံဧါ, အစုန့ၣ်က့ၢ်လီၤ, တစုန့ၣ်က့ၢ်ကါက့ၢ်လီၤအံၤ, အအီၣ်ကိၣ်ကနၤလီၤ တလဲၤဒိန့ၣ်ဧါ, အဝဲဖီၣ်ဧါ, ကနၤလီၤ အဝဲကဖီၣ်လီၤဒ်န့ၣ်, အစုက့ၢ်, အဖီၣ်လီၤ, အကုၢ်အတၢ်ဂ့ၢ်ကျိၤစၢၤအိၣ်ဝဲန့ၣ်, အဝဲဝံၤဟါ, ဝံၤဟါ, အိၣ်ခိးဝဲတဲဒၣ်ကၠိဖိ, အိၣ်တဂၤ, တၢ်သူဆဲးယီၣ်ဖုယီၣ်ဒီးဒီယုၢ်ဒံး, မၤဒီးလံတဂၤ, အိၣ်လၢအမဲရကၤဒီးယၤတဂၤ, နမူလစၢ် အတဲဒၣ်ဖဲမုၢ်ကၢၤဒီးအမဲရကၤ, အမဲရကၤလီၤ, အမဲရကၤ ဒုတိယကၤလီၤ, ကွ့ကွ့, ကီကဲနၤဟါဘၣ်, သ့ၣ်ညါဖဲလၢဟါဘၣ်, တဲနအိၣ်သုးက့ယဲၢ်ယလီၤ, ဘၣ်လီၤ, သးဒီတကပၤ, ယူၢ်တံၢ်လီၤတကပၤ, ဖုလီၤလၢထံမူခိၣ်စူၤလံ, ခိၣ်စူၤလံနၤဧၢ, အန့ၣ်မးညၣ်ထီၣ်, ညၣ်ထီၣ်လၢကွံာ်န့ၣ်, ကရ့ၣ်နံၤတီအူ, ကရ့ၣ်နံၤလဲၤဘၣ် နီၤ, ကရ့ၣ်နံၤလဲၤနီၤ, ဘျီဘၣ်တီအူတလဲၤဘၣ်နီၤ, ဘျီ, ကရ့ၣ်နံၤလဲၤဘၣ်နီၤ, ဘျီ, တသံမဟါလီၤ, တမူလီၤကဒါခါလီၤ. လၢနအိၣ်န့ၣ် မုၢ်ဟါယဲလီၤလီၤ, ဝဲလၢဂ့ၤနီၤ, ယန့ၣ်ယကသံဝဲ, တဘျုးမီမုာ်လီၤ, မုာ်လံ က့ၤလၢဘီကီးလီၤနီၤ, တဘျုးမီမုာ်, ဘၣ်တ့လီၤမ့ၢ်အါဘၣ်, ဝံၤ, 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 ယကမၤန့ၢ်နတိၢ်, တိၢ်မ့ၢ်မနီၤနီၤ. ไม่ใช่ ไม่ใช่ တအီၣ်ပြီဘၣ်, တအီၣ်သးဒီး, ကၠီမၤက့လီၤ, အဖံ, ပၢ်လၢပဲက့ပီၤ, ပူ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 , 2 နၣ်ရံၣ်လီၤ, 2 နၣ်ရံၣ်ကထိလီၤ, 10 နၣ်ရံၣ်, ကမၤလၢက့ငီ, အဖံအပၢ်, ပဲက့အီၤ, ကမၤက့မီ လၢဃုတၢ်မံဒၣ်လဲၣ်, ကလဲၤဃုတၢ်မံတဲဝဲ, မနၤလဲၤဃုအညၣ်တၢ်မံလီၤတဲာ်ဖျၢၣ်, တမ့ၢ်ယၤဘၣ်, ပှၤဟဲလၢ, ပှၤဟဲလၢ, လၢမဲဆီးတဂၤ, လၢမဲဆီး, မဲဆီးလီၤ, ဒီးတၢ်နီၢ်ကါဒၣ်မဲဆီးဒီးသရၣ်, အနီၢ်န့ၣ်စံးဝဲ, အနီၢ်န့ၣ်တၢ်ကရၢကရိပျၢ်ဒီးဝဲ, နကမၤလီၤထူၣ်ကဘျုး, ညါသိဘၣ်မၤညါ, လၢဝဲဘၣ်, ဝံ အိၣ်ခိးဒံး အိၣ်ခိးဒံး အဝဲ, ပှၤမုၣ်ကရၢခိၣ်ဘၣ်လဲၣ် ဘၣ်နီတမံၤလဲၣ်, ဘျါကီယၤကိးဟးဂီၤ, တၢ်ကိးအီၤ, အတဲဒၣ်သီၣ်လၢနၤတက့ၢ်, အဆူၣ်ဟဲ, မ့ၢ်အီထံဖုလဲၣ်, မ့ၢ်အီထံဖုဒီး, ပာ်မံၤတိၢ်န့ၣ်လီၤ, တုၤလၢအဝဲဘျါယၤန့ၣ်, ကိးဝံၤလီၤ, ထံဖှံ, ထံဖှံဝဲဖှံ, ထံဖှံဝဲဖှံလၢဝဲလံၤလီၤဝဲကိာ်ဘိမး, ထံဖှံဧါ, တၢ်ဖးဘီဝဲန့ၣ်, အိၣ်တကးဃု ကဖှံ, ဖှံကဖှံ, ဘၣ်ပကနၣ်တၢ်လၢယတဲနၤ, ဘၣ်လၢနတဲ, ဘၣ်လၢနတဲတဒါ, လၢယဝဲတဲလၢဖိ, ဘၣ်လၢနတဲ, ဘၣ်လၢနတဲ အီၣ်ကက့ၤလၢ, ဘၣ်နဖံနီၤ, အကနၣ်အံၣ်ဘၣ်ဒိလဲၣ်, ဘၣ်ဖၠး, အီၣ်အံၤအီၣ်အံၤ, မံပီၤဝံၤလီၤ, မံပီၤဝံၤလီၤသးနီၤ နၤတယၤဘီၣ်ယၤအံၤ, ယဲယပီၤ ဖီၣ်ဝံၤလီၤနူနူလီၤ ယဲနဘီၣ်ယၤန့ၣ်, ဆူမဲာ်ဆူၣ် နၤဂ့ၤနၤ မၤတၢ်လၢအသီတဂၤဒီးလံဒီး, မၤတၢ်တဂၤဒီးလံ, ဟဲဒီးတဂၤဒီးလံ, ပှၤဟ့ၣ်အီၣ်ဝဲပာ်ဆၢဒိၣ်ဒီးစဲးဖိမး, အမၤမလးဝဲလၢဃုအညၣ်, မ့ၢ်အိၣ်ခိးယကနၣ်သးဘၣ်, တံဒါ, တံဒါန့ၣ်က့ၤလၢ, အမံၤနဖီနၢ်ဘၣ်လၢနဝဲ อยากจะฝากซื้อบุหรี่ซองละ 14 บาท คัตตอนละ 140 บาท สีฟ้าที่เนยให้อย่าดูดอะ สักสองคัตตอน ยังไม่ได้ไปเลยพี่ วันอาทิตย์วันนี้ครับผม ครับผม ยังไม่ได้ไปไหนเลย ถ้าไปจะไม่นะครับ สวัสดีครับ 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 จ๋า